ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါ ယကဟဲတဲပၠးဂုာ်ဒီပုၢ်ဒီဝဲၢ်ဘၣ်ဃးဒီး တၢ်ကစီၣ်လၢကဲထီၣ်သးဖဲမဟါတနံၤတစဲးဖိနီၤ တထီၣ်ဘၣ်. တၢ်ကစီၣ်တခါအံၤနီၢ်ကီၢ်ဒီးကွဲးဒီးကွဲးဝဲဒၣ်ဖးထီနၤ, ဘၣ်ဆၣ်နာ်က့ဒီး ယတဲလီၤဖုၣ်န့ၢ်ကညီဒီပုၢ်ဒီဝဲၢ်သ့ၣ်တဖၣ်နီၤ, ဖဲမဟါတနံၤန့ၣ် တၢ်ကဲထီၣ်သးလၢယိၤကီၢ်တခါကဒီးနီၤ, တၢ်လၢအဝဲဒၣ် တူၢ်ရ့သၣ်န့ၣ် ယဆိကမိၣ်သးလၢပမ့ၢ်တဲထီၣ်န့ၣ်ဒုး ပှၤအါဂၤသ့ၣ်ညါဝဲနီၤ, ဒီးမ့ၢ်တၢ်သၣ်တခါလၢအပှ့ၤဒိၣ်မးနီၤ, ဆၢကတီၢ်နၣ်ရံၣ်ခဲခါအံၤန့ၣ် ပှၤဖှီၣ်ဖိလၢယိၤကီၢ်န့ၣ် ယဆိကမိၣ်သးလၢပှ့ၤအီၣ်တူၢ်ရ့သၣ်တန့ၢ်ကိးဂၤဒဲးဘၣ်. တနီၤနီၤန့ၣ်ဒုး ယဆိကမိၣ်သးအတၢ်ဟဲနုာ်မ့ၢ်တအါဘၣ် တနံၤ မ့ၢ်တမ့ၢ်သၢပီၢ်လွံၢ်ပီၢ်လၢအဖီခိၣ်ဘၣ်ဒီး ယဆိကမိၣ်သးနပှ့ၤအီၣ်တန့ၢ်ဘၣ်. ဘၣ်မနုၤအဃိသတးလဲၣ် 1 ကံလိနီၤ, ဒ်သိးဒီးဝ့ၢ်မဲဆီးအံၤန့ၣ် တပီၢ် 60 တုၤလၢတပီၢ် 90 ညါနီၤ, 1 ကံလိန့ၣ် ပှၤကၠီၤန့ၢ်နၤဒီဖျၢၣ်န့ၣ် ပှၤကူးလီၤက့ၤဝဲဒၣ်ဘၣ်ဘျီဒီး မ့ၢ်မီၣ်မ့ၢ်သီဒီး နန့ၢ်ဘၣ်ညၣ်အါက့ၤ, မ့ၢ်တမီၣ်မ့ၢ်တသီဘၣ်ဒီး အဝဲအဘ့ၣ်လဲၤလဲၤလီၤ အညၣ်ဒုးအိၣ်ဒိၣ်ခိၣ်ဒိၣ်ဆံးလီၤ. အဃိသတးဒီးန့ၣ်ဒီး မဟါတနံၤတၢ်ကဲထီၣ်ဝဲဒၣ်အသးလၢ ယိၤကီၢ်တၢ်လီၢ်တတီၤ ပကိးဝဲဒၣ်လၢ เมืองทองธานี ယဆိကမိၣ်သးဒီပုၢ်ဒီဝဲၢ်နီၤ အမၤတၢ်ပှၤလၢအကွၢ်တၢ်ကစီၣ်ဒီး ယဆိကမိၣ်သးပှၤဂၤအါဒီး เมืองทองธานี ကအိၣ်တနီၤသုနၤနီၤ, မ့တမ့ၢ်ဘၣ်ဃီဒီးဖဲ นนทบุรี နီၤ ကပိာ်ကပၤဖဲန့ၣ်ဒုးကအိၣ်တနီၤ, ဘၣ်မတၤဒ်လဲၣ် တၢ်လၢ เมืองทองธานี န့ၣ်ဒီး အိၣ်ဝဲဒၣ်လၢ นนทบุรี အတၢ်ပၢလီၤ. အဃိသတးန့ၣ် ဖဲမဟါတနံၤနီၤ ဖဲ 4 5 2024 တၢ်ဆၢကတီၢ်န့ၣ်ဒီး ကဘၣ်ဝဲဒၣ်ဖဲဟါခီလီၤ 5 နၣ်ရံၣ်နီၤ, ဖဲန့ၣ်န့ၣ် တဲဝဲဒၣ်လၢ เมืองทองธานี န့ၣ်ဒီး ပှၤမၤလဲၤမၤကၤအီၣ်ဝဲဒၣ်တူၢ်ရ့သၣ်သထ့သ့ၣ်တဖၣ်န့ၣ် ပှၤဖှိၣ်ထီၣ်ဝဲဒၣ်အသးသၢဂၤလွံၢ်ဂၤနီၤ, အသုဝဲသ့ၣ်တဖၣ်န့ၣ် မ့ၢ်ပှၤမၤလဲၤမၤကၤတူၢ်ရ့သၣ်တမျိုးလီၤ. အဃိသတးန့ၣ် အသုဝဲသ့ၣ်တဖၣ်န့ၣ် တိာ်ပာ်ဝဲဒၣ် တမ့ၢ်တိာ်ပာ်ဘၣ် ခဲခါအံၤန့ၣ်နီၤ အဝဲဟဲသူၣ်လီၤဝဲဒၣ်အတၢ်လီၢ်တတီၤ လၢကိးဝဲဒၣ်လၢ โรง နီၤ โรงทุเรียน အခီပညီ တၢ်လီၢ်လၢအသုဝဲသ့ၣ်တဖၣ်ပာ်ဃာ်ဝဲဒၣ် ငါဃာ်ဝဲဒၣ်န့ၣ်ဒီး အိၣ်ထဲကဆါဝဲဒၣ်တူၢ်ရ့သၣ်လဲၤလဲၤလီၤ. တူၢ်ရ့သၣ်န့ၣ် ဟဲဝဲဒၣ်လၢယိၤကီၢ် မုၢ်ထီၣ်တကပၤခဲလၢာ်လီၤ. မ့ၢ်တၢ်လီၢ်လၢတူၢ်ရ့အမံၤဒိၣ်မး. အဃိသတးန့ၣ် ဖဲမဟါန့ၣ်ဒီး အသုဝဲသ့ၣ်တဖၣ်တချုးလၢအဟဲဆါဝဲဒၣ်တူၢ်ရ့သၣ် လီၤတံၢ်လီၤဆဲးဒံးဘၣ်အဆၢကတီၢ်ခါန့ၣ် မၤဖှံဆိပာ်စၢၤဝဲဒၣ် ပှၤ เมืองทองธานี သ့ၣ်တဖၣ်အသးနီၤ, မၤသူၣ်ဖှံမၤသးညီဝဲဒၣ်ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် လၢအိၣ်လၢလီၢ်ကဝီၤဖဲန့ၣ်န့ၣ် ကသ့ၣ်ညါဘၣ်အသုဝဲ အတူၢ်ရ့နီၤ အ center အကိးလၢ center လီၤ. ဘၣ်မနုၤအဃိသတးလဲၣ် ကပာ်ဝဲဒၣ်တၢ်လီၢ်လၢတူၢ်ရ့သၣ်အအါကတၢၢ်အလီၢ်တတီၤနီၤ ကစးထီၣ်မၤလဲၤမၤကၤဝဲဒၣ်လၢလီၢ်ကဝီၤဖဲန့ၣ်. အဃိသတးန့ၣ်နီၤ တချုးလၢအသုဝဲသ့ၣ်တဖၣ်အိးထီၣ်ဝဲဒၣ် center ဖဲမဟါတနံၤ လီၤတံၢ်လီၤဆဲးဒံးဘၣ်န့ၣ်ဒီး အဝဲဒၣ်ကတဲာ်ကတီၤဃာ်ဝဲဒၣ်တူၢ်ရ့သၣ်န့ၣ် အတၢ် 10, အတၢ် 10 န့ၣ် အခီပညီအကံလိ 100,000 နီၤ လၢကဟ့ၣ်ခီဟ့ၣ်နီၤလီၤဝဲဒၣ်ပှၤလၢ အအိၣ်လၢ เมืองทองธานี အ area ဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် ကနီၤလီၤဝဲဒၣ်ကံလိ 100,000 န့ၣ် ခဲလၢာ်ပြးကလးန့ၣ်လီၤ. အဃိသတးန့ၣ်ဒီး ပှၤတုၤမ့ၢ်လၢပှၤနၢ်ဟူဘၣ်တၢ်ဂ့ၢ်တၢ်ကျိၤလၢအဝဲ တူၢ်ရ့သၣ်ကဘၣ်တၢ်ဟ့ၣ်နီၤလီၤကလီဝဲဒၣ်လီၤ. တပျၢ်ညါန့ၣ် ပှၤလၢ အဆင်တပြေဘၣ်နီၤ လၢအတၢ်ဟဲနုာ်တဘၣ်ဂီၢ်ဘၣ် ဒီတနံၣ်ကျၢၤမးန့ၣ် နီၤ တူၢ်ရ့သၣ်န့ၣ် အအီၣ်ဘၣ်န့ၣ် တဲတဂ့ၤ မ့ၢ်တလ့ၣ်ဘၣ်နီၢ်ဆိဘၣ်န့ၣ် အိၣ်ဒီဒူၣ်ညါ ပှၤသ့ၣ်တဖၣ်န့ၣ် တဲဝဲဒၣ် နီၤ ဟဲလီၤအိၣ်ခိးရဲၣ်လီၤဝဲဒၣ်အသးန့ၣ် ဒ်သိးဒီး ကဟဲဟံးဝဲဒၣ်တူၢ်ရ့သၣ်လၢပှၤဟ့ၣ်နီၤလီၤဝဲဒၣ်ကလီန့ၣ်လီၤ. တူၢ်ရ့သၣ်န့ၣ် ဘၣ်တၢ်ကတီၤဃာ်ဝဲဒၣ်အကံလိ 100,000 ဝံၤဘျီန့ၣ်ဒီး ပှၤလၢအဟဲအိၣ်ခိးဝဲဒၣ်တူၢ်ရ့သၣ် လၢကဒိးန့ၢ်ဘၣ်ဝဲဒၣ်အဂီၢ်န့ၣ် ပှၤအဂၤ 102,000. အဃိသတးန့ၣ် မ့မ့ၢ်အဂၤ 100,000 န့ၣ် ဒုးကန့ၢ်ဝဲတဂၤ 1 ကံလိမး, အတၢ် 102,000 ဒုးတန့ၢ်လၢၤဘၣ်, အတၢ်န့ၣ်ကန့ၢ်က့ၤတဂၤတတုၤ 1 ကံလိလၢၤဘၣ်, တမံၤဂ့ၤတလၢ်ဂ့ၤန့ၣ်ဒီး တၢ်ကစီၣ်န့ၣ်ဒုးကွဲးဝဲဒၣ်ကကန့ၣ် နီၤ ဒီးပှၤလၢအအိၣ်ခိး ဟဲအိၣ်ခိးအီၣ်ဝဲဒၣ်တူၢ်ရ့သၣ်ကလီသ့ၣ်တဖၣ်န့ၣ် နီၤ ပှၤအိၣ်ညီကိးမံၤကိးက့လီၤ. တဲဝဲဒၣ်အိၣ်ညီဒီးပှၤဖိသၣ်, အိၣ်ညီဒီးပှၤသးပှၢ်, အိၣ်ညီဒီးပှၤနီၢ်ဒိၣ်, အိၣ်ဒီးပိာ်မုၣ်ဒီးပိာ်ခွါကယၢ်ပာ်ကလးလီၤ. နီၤ ဟဲအိၣ်ခိးလီၤအီၣ်ဝဲဒၣ်တူၢ်ရ့သၣ်ရဲၣ်လီၤဝဲဒၣ်အသးန့ၣ် တဂၤတဂၤတဂၤဒ်သိးဒီး ယဆၢထၢၣ်တၢ်မံၤလၢယလီၢ်ခံန့ၣ် ထီဝဲဒၣ် 1 ကံလိဒ်န့ၣ် တဲဝဲဒၣ် နီၤ အကၠီကၠိထီဝဲ 1 ကံလိန့ၣ် နကွၢ်မုာ်ဝဲန့ၣ် ပှၤကအီၣ်တူၢ်ရ့လဲၤလဲၤလီၤ ပှၤသ့ၣ်တဖၣ်န့ၣ် နီၤ ပှၤမ့မ့ၢ်လၢပှၤတနီၤဂီၢ်န့ၣ်ဒီး တူၢ်ရ့သၣ်ဒီးတၢ်နၢဘၣ်အီၤတမုာ်ဘၣ်ဖံးလီၤ. ပှၤကညီကျါဒုးအိၣ်တနီၤယံၤနၤန့ၣ် တဲယၤန့ၣ်လီၤ တူၢ်ရ့သၣ်တၢ်နၢဘၣ်တမုာ်ဘၣ်. မ့မ့ၢ်ယဲဒၣ်ဒီး ပှၤနၢဘၣ်ယၤမုာ်လဲၣ်ကိၣ် တၢ်မ့ၢ်တၢ်ဃီ ယအီၣ်ကသံၣ်သရၣ်တအဲၣ်ဘၣ်ဃီ နီၤ အဃိသတးဒီးန့ၣ်ဒီး နတဲအီၣ်တအဲၣ်ဘၣ်လီၤနၤ ယအီၣ်ဟုၣ်ချုးဒံး တဖျၢၣ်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 ဒံး နီၤ အဝဲဒၣ် အီၣ် အီၣ်ဝံၤမး မ့ၢ်တဲလိၤလိၤ တၢ်မ့ၢ်တၢ်ဃီဒီးအီၣ်တန့ၢ်ဘၣ်ခီ ကသံၣ်သရၣ်တြီဝဲဒၣ်ခီဖျိလၢဘၣ်ဆံၣ်ဆၢတၢ်ဆါ အဃိသတးန့ၣ် ဖဲလၢပှၤ မၤဝဲဒၣ်တၢ်နီၤလီၤကလီတူၢ်ရ့ၣ်သၣ်အကံလိ 1000 အဆၢကတီၢ်ခါန့ၣ် ဒ်သိးဒီးအဝဲဒၣ် အတၢ်နီၤလီၤတဘျီညါအံၤ ကအိၣ်ဒီးအထုးအကၠီ ကအိၣ်ဒီးပကတဲဒ်လဲၣ် ယိၤတဲဝဲစံးစးမနီၤ ဒ်သိးဒီးကကဖဲကဖီကမုာ်ကယုၢ်အဂီၢ်န့ၣ် အိၣ်ဃုာ်စ့ၢ်ကီးဒီးတၢ်အီၣ်ပြၢဝဲဒၣ်တူၢ်ရ့ၣ်သၣ်စ့ၢ်ကီး ပာ်လီၤဃာ်ဝဲဒၣ်တဂၤန့ၣ် 3 ကံလိ 3 ကံလိ ပှၤလၢနုာ်လီၤအီၣ်ပြၢတၢ်သ့ၣ်တဖၣ်န့ၣ် ကဘၣ်အီၣ်ခဲလၢာ်ကန့ၣ်မး ဘၣ်ဆၣ်နာ်က့ဒီး ပှၤလၢအနၢၤဝဲဒၣ်တၢ်အီၣ်ပြၢဖဲ မဟါတနံၤန့ၣ် တမ့ၢ်ပှၤပိာ်ခွါဘၣ်ပှၤတဂၤ မ့ၢ်ဝဲဒၣ်ယဒိၣ်မုၣ်ပှၢ် 32 နံၣ်တဂၤ တမ့ၢ် 32 နံၣ်တဂၤဃီ တမ့ၢ်ဝဲတၢ်တဂၤ 42 နံၣ်ဃီ တဂၤဃီလၢပှၤလဲၤတဘျံးအီၤဝံၤဘျီန့ၣ်ဒီး ကတၢၢ်ကတၢၢ်အဝဲဒၣ်ဘံတံၢ်ဝဲပှၤကိာ်ဘိပှၤသံတအိၣ်တဂၤ တၢ်တဂၤန့ၣ် 42 နံၣ်ဃီ အအံၤတဂၤန့ၣ် ဒိၣ်မုၣ်ပှၢ် 32 နံၣ် အီၣ်ဝဲဒၣ်တူၢ်ရ့ၣ်သၣ်ထံၣ်န့ၣ် 3 ကံလိဒ်တလၢာ်ဘၣ် အတၢ်န့ၣ်လၢာ်ဝဲဒၣ် 1 ကံလိဒီးနွံခံး 1 ကံလိနွံခံးန့ၣ် အီၣ်ဝဲဒၣ်တၢ်ဆၢကတီၢ် 4 ပနံး အဃိသတးဒီးအဝဲ န့ၢ်ဝဲဒၣ်ခိၣ်ဖးတၢၢ်သွး နၢၤဝဲဒၣ်တၢ်အီၣ်ပြၢတူၢ်ရ့ၣ်သၣ်တဘျီညါအံၤ ဒီးခီဖျိလၢမိၢ်အဝဲန့ၣ် မ့ၢ်ဝဲဒၣ် တူၢ်ရ့ၣ်သၣ်အမိၢ် အဃိသတးဒီးန့ၣ် ခိၣ်ဖးလၢပှၤဟ့ၣ်အီၤန့ၣ် ပှၤဟ့ၣ်ကဒါကဒီးအီၤတူၢ်ရ့ၣ်သၣ်တဃာ် ဃၢဝဲဒၣ်အကံလိ 30 န့ၣ်လီၤ. အီၣ်တူၢ်ရ့ၣ်သၣ်နၢၤလံ ဝံၤဘျီန့ၣ်ဒီး န့ၢ်ဘၣ်ကဒီးခိၣ်ဖးလၢတူၢ်ရ့ၣ်သၣ်တဃာ်ကဒီး အကံလိ 30 အဝဲန့ၣ်ဒ်ယဆိကမိၣ်သးဒ် မုၢ်ပှၢ်ကံကွၢ်တူၢ်ရ့ၣ်သၣ်တမုာ်ဘၣ်တဘျုးသီ အဝဲန့ၣ်ဒီးမ့ၢ်ဝဲဒၣ်တၢ်မၤသူၣ်ဖှံသးညီပှၤလၢအဟဲအီၣ်တူၢ်ရ့ၣ်သၣ်သ့ၣ်တဖၣ် ဘၣ်ဆၣ်သနာ်က့ လၢပှၤလၢအဟဲအိၣ်ခိးအီၣ်တူၢ်ရ့ၣ်သၣ်သ့ၣ်တဖၣ်န့ၣ်လီၤ. တနီၤနီၤန့ၣ်တဲဝဲဒၣ် ဒ်သိးယတဲမုၢ်ကီၢ်န့ၣ် ပှၤဖိသၣ်အိၣ် ပိာ်မုၣ်အိၣ် ပိာ်ခွါအိၣ် ပှၤသးပှၢ်အိၣ် ပၣ်ဃုာ်စ့ၢ်ကီးဒီးကီၤလၤဝါအခိၣ်ဝါဝါသနာ်က့ပှၤ ခိၣ်ဘီဘီဃီဝံသးစူၤ ခိၣ်ဝါဝါဒုးသးပှၢ်လံ ကီၤလၤဝါခိၣ်ဘီဘီသနာ်က့ပှၤဟဲဆၢထၢၣ်အိၣ်ခိးအီၣ်တူၢ်ရ့ၣ်သၣ်ကလီၤယံၤ တဲဝဲပၣ်လၢပှၤကျါယံၤ အါန့ၢ်န့ၣ်ဒ်န့ၣ် တဲဝဲဒၣ်ပှၤလၢအအိၣ်လၢ area တမ့ၢ်လၢ နွံထဘူရံ အတၢ်ပၢဘၣ် လၢအိၣ်ဘူးဘူးဒ်သိးလၢ ပထူထါနံ အဘီကီးပူၤဧါ လဲၤအိၣ်ခိးအီၣ်တူၢ်ရ့ၣ်သၣ်အိၣ်တနီၤစ့ၢ်ကီးန့ၣ်လီၤ တဲဝဲဒၣ်. ယဆိကမိၣ်သးန့ၣ်ဒ်ကမ့ၢ်လၢအဝဲပှ့ၤအီၣ်ဝဲဒၣ်တန့ၢ်ဘၣ် မ့တမ့ၢ်ဘၣ်ဃီဒီးပှ့ၤအီၣ်ဝဲကန့ၢ် တၢ်မ့ၢ်တၢ်ဃီန့ၣ်ဒီးပှ့ၤအီၣ်ဝဲတန့ၢ် ကိးထံၣ်ကိးမီဒံးဘၣ်အါအါဘၣ်ကဲန့ၣ်မ့ၢ်နီၤ ကန့ၣ်ဒီးကအိၣ်ဝဲဒၣ် အဃိသတးဒီးန့ၣ် တၢ်လၢယအဲၣ်ဒိးတဲဃီန့ၣ် ပှၤလၢအလဲၤအိၣ်ခိးအီၣ်ဝဲဒၣ်တူၢ်ရ့ၣ်သၣ် ဖဲမဟါတနံၤပှၤအဂၤ 12000 န့ၣ်ဒီး တၢ်ကစီၣ်တဲဝဲဒၣ်လၢပှၤဒီးတၢ်ကိးပၠးက့ၤနၤ တနီၤနီၤန့ၣ် အသးပှၢ်က့ၤ အဃိသတးဒီးန့ၣ်ဒုးပှၤ ခိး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 ဝဲဒၣ်ဘျီန့ၣ်ဒီး တတုၤနီတခီလၢၤဘၣ်ဒီး ကွၢ်ကၠိဖျါလံ တူၢ်ရ့ၣ်သၣ်ဒီးနၢၤထီၣ်လံ ဒီးလၢခီအံၤမၤက့ၤတပ့ၢ်လၢၤဘၣ် တၢ်ကိၢ်သးတၢ်ဒုး ဝံတဒဲးအသးန့ၣ် တနီၤန့ၣ် မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ် ပာ်ရ့ကွံာ်သး ပ့ၤနီၣ်လိာ်အသးသုဘၣ်တဘျုးဂၤညါတဲဝဲဒၣ် ဘၣ်ကိၢ်ဘၣ်ဂီၤကဒီးဝဲဒၣ် ကသံၣ်သရၣ်လၢအိၣ် area ဖဲန့ၣ်ဒီး ဘၣ်လဲၤဒုးနၢကဒါက့ၤ ကသံၣ်ကပၤဒ်သိးဒီးကမူထီၣ်က့ၤအဂီၢ် တၢ်ကစီၣ်ဒုးတတဲဝဲဒၣ်ဘၣ် မ့ၢ်အတၢ်န့ၣ် နာ်ထဲလဲၣ်တနာ်ထဲလဲၣ် ဘၣ်ဆၣ်နာ်က့ဒီး ယဆိကမိၣ်သးလၢပှၤသ့ၣ်တဖၣ်န့ၣ် ရ့ကွံာ်ဒီးကရ့ကွံာ်ဖဲန့ၣ်လီၤ. ပှၤကကွံပှၤကကၠီၤလၢတၢ်လီၢ်ဂၤ ယဆိကမိၣ်သးတအဲၣ်ဘၣ် မ့ၢ်ကွံမ့ၢ်ကၠီၤလၢတၢ်လီၢ်ဂၤ တၢ်တပျးလၢတူၢ်ရ့ၣ်သၣ် ယဆိကမိၣ်သးလၢတမ့ၢ်လၢအဝဲကပာ်တဲတူၢ်ရ့ၣ်သၣ်ကဲဘၣ်. အဃိသတးဒီးန့ၣ်ဒီး ပှၤသးပ့ၤနီၣ်ကွံာ်ပှၤသးတဘျုးဂၤ တဲဝဲဒၣ်ဟဲသးခီဖျိလၢတၢ်ကိၢ်တၢ်ဂီၤန့ၣ် အဃိန့ၣ်ဒီးတၢ်အံၤတၢ်ကွၢ်စးက့ၤနၤ မ့ၢ်ကကဲတၢ်မၤဘူၣ် မ့ၢ်ကကဲတၢ်မၤဒဲးဘးဃီလဲၣ် တဲတဘၣ်ဘၣ် တၢ်တခါအံၤ တမံၤဂ့ၤတလၢ်ဂ့ၤဒုး ပှၤလၢလဲၤအိၣ်ခိးတၢ်သ့ၣ်တဖၣ်န့ၣ် သူၣ်ဆူၣ်သးဆူၣ်ကိးဂၤဒဲးလီၤ. ကအီၣ်ဘၣ်သးတူၢ်ရ့ၣ်သၣ်ကလီကိးဂၤဒဲးလီၤ. အဃိသတးန့ၣ် ပှၤတၢ်တခါအံၤန့ၣ် ဒုးကဲဝဲဒၣ်တၢ်ကစီၣ်ဖးဒိၣ်တခါဆ့နၤဧၢ လၢပှၤလဲၤအိၣ်ခိးတူၢ်ရ့ၣ်သၣ် ပှၤဘျံးကွံာ်အသးတဘျုးဂၤညါ အပတီၢ်တုၤလၢန့ၣ်ညါ အဃိသတးန့ၣ် ပကတဲတ့ၢ်မးဒ်သိးယတဲန့ၣ်လီၤ. တၢ်လၢတူၢ်ရ့ၣ်သၣ်န့ၣ် ဆၢကတီၢ်နၣ်ရံၣ်ခဲခါအံၤလၢယိၤကီၢ်န့ၣ် ယဆိကမိၣ်သးလၢ နတၢ်ဟဲနုာ်မ့ၢ်တဘၣ်ဂီၢ်ဘၣ် နပှ့ၤအီၣ်တန့ၢ်ဘၣ်. ပှၤတနီၤနီၤန့ၣ် ယဆိကမိၣ်သးလၢအနီၢ်ဖှီၣ်နီၢ်နးန့ၣ် ကဘၣ်ပာ်ဃာ်က့တဘျုးလါညါ လၢကပှ့ၤဒိးအဂုၤအဖိ ကန့ၢ် အဝဲဒၣ်တဖျၢၣ်ခံဖျၢၣ်အဂီၢ်န့ၣ် ဖးကီညါ အဃိသတးဒီးန့ၣ် ပှၤတၢ်တခါအံၤမ့ၢ်ဝဲဒၣ် တၢ်လီၤဆိကမိၣ်တခါစ့ၢ်ကီးလီၤ. လီၤဆိကမိၣ်တခါစ့ၢ်ကီးလီၤ. ကဲထီၣ်က့ၤဝဲဒၣ်တၢ်အီၣ်လၢပှၤ ပကတဲဒ်လဲၣ် ပှၤကျိၣ်အိၣ်စ့အိၣ်အတၢ်အီၣ်လံ တၢ်လၢတူၢ်ရ့ၣ်သၣ်န့ၣ် ဆိကမိၣ်ဆံးတဂ့ၤ ပှၤတဂၤ နခီန့ၣ် ပှၤသူၣ်န့ၣ် ပှၤသူၣ်လၢယိၤကီၢ်လဲၣ် ယိၤပှ့ၤအီၣ်က့ၤတန့ၢ်လၢၤဘၣ်တခါအံၤ ကနၣ်ပှၤတၢ်ဖးကီညါ ဒ်သိးဒီးယဲယပှ့ၤဒီးဂုာ်ယမါ ဖဲအပူၤကွံာ်တသီခံသီန့ၣ် ကဲလီၤဝဲဒၣ်အိၣ်ထဲအချံမ့ၢ်နီၤ ဖၢလီၤဝဲဒၣ်ဘျီ ရံးတံၢ်ဃာ်ဝဲဒၣ်ဒီး plastic န့ၣ် ယိၤဖဲတၢ်တခွံၣ်တၢ်တဖှီၣ်ဖဲယလဲၤပှ့ၤန့ၣ် ယတဲနၤ လွံၢ်ပီၢ်လါဖးလၢ်တအိၣ်ဘၣ်. တခါန့ၣ် လွံၢ်ပီၢ် 20 အစှၤကတၢၢ်လီၤ လၢယလဲၤထံၣ်ဘၣ်န့ၣ် လွံၢ်ပီၢ် 20 လွံၢ်ပီၢ် 80 ယဲၢ်ပီၢ် ယဲၢ်ပီၢ် 20 ယဲၢ်ပီၢ် 50 တုၤဝဲဒၣ်လၢတမၢဘျဲၣ် တဖဲကျီၤန့ၣ်နီၤ တမၢဘျဲၣ်န့ၣ် နကွၢ်န့ၣ် တမ့ၢ်လၢအိၣ်အါယဲၢ်ဝဲ ကလီကလး ယတဲနၤမ့ၢ်ဘၣ်လၢ နမ့ၢ်မဲာ်ခံသူသၣ်ဝံၤလီၤဒိထီၣ် နတပျ့ၤတမၢဘျဲၣ်န့ၣ် နီၣ်လၢကၠီလဲၣ် ယတဲနၤ နဟုးဖၢမးတကးဘၣ်. အဃိသတးဒီးန့ၣ် ပှၤပှ့ၤဒိၣ်မး တၢ်တခါအံၤန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢပှၤလဲၤအိၣ်ခိးအီၣ်ဝဲဒၣ် တူရ့သၣ် ဖဲ နွံထဘူရံ န့ၣ် ပှၤသးပ့ၤနီၣ်တၢ်တဝါထီၣ် ပှၤသးပ့ၤနီၣ်ပှၤသးတဘျုးဂၤညါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.